နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ Pope Leo ชี้ พระเจ้าไม่รับคำอธิษฐาน ผู้นำก่อสงครามมือเปื้อนเลือด အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ Pope Leo အဝဲစံးဝဲဒၣ်ကကါအံၤ တဲဝဲဒၣ် ကစၢ်ယွၤတဒိကနၣ်ခိၣ်နၢ်လၢအစုဘၣ်အၢဒီးတၢ်သွံၣ် ဒီးခိၣ်နၢ်လၢအဒုးတၢ်ယၤတၢ်သ့ၣ်တဖၣ်န့ၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 33, 2026 ဖဲမုၢ်ဃ့လီၤ 4 နၣ်ရံၣ် 4 မံးနံးဖဲအပူၤကွံာ်အံၤန့ၣ်လီၤ. အဝဲန့ၣ်ဒုးမ့ၢ်ယၢၤထီၣ်မတၤဂၤအမံၤလဲၣ်ဒုးပတဲတဘၣ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပၢ်ပၢ်လ့အိ အဝဲပာ်ဖျါထီၣ်ဝဲဒၣ်ဖဲမဟါတနံၤ လၢ တၢ်လီၢ်တၢ်ကျဲလၢန့ၣ်အနီၣ်ထိၣ်မ့ၢ်နီၤ. အဝဲစံးဝဲဒၣ်လၢကစၢ်ယွၤ ကသမၢဝဲဒၣ်ခိၣ်နၢ် လၢအစးထီၣ်တၢ်ဒုး ဒီးအစုဘၣ်အၢလၢတၢ်သွံၣ်သ့ၣ်တဖၣ်အတၢ်ဃ့ဘါထုကဖၣ် ဝံၤဘျီန့ၣ်ဒီးတဲဝဲဒၣ် ขณะที่พระองค์ทรงร่วมงานเริ่มต้นสัปดาห์ศักดิ์สิทธิ์ที่สุดของคริสตจักรคาทอลิก ก่อนถึงเทศกาลอีสเตอร์ ဝံၤဘျီန့ၣ်ဒီးတဲဝဲဒၣ် Pope Leo န့ၣ် အဝဲလဲၤဝဲဒၣ်လၢ တၢ်မၤဝဲဒၣ်မိၣ်စီဆှံ လၢတချုးတုၤဝဲဒၣ်လၢ Easter တနွံဒံးဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Pope Leo အတၢ်ကတိၤတဘျီညါအံၤန့ၣ် ဖျါလၢမၤသး အကလုၢ်ဖိဆူၣ်တစဲး လၢပှၤစူၢ်က့ၤနာ်က့ၤတၢ်အမဲာ်ညါအဂၤတဘျုးကလး လၢတၢ်လီၢ်န့ၣ် ကိးဝဲဒၣ်လၢ Saint Peter အတၢ်လီၢ် မုၢ်နံၤဟီန့ၣ်ဒီးဖဲ ထီလၣ်မုၢ်နံၤ ကီၤလၤဝါကိးဝဲဒၣ်လၢ Palm Sunday မ့မ့ၢ်လၢပဝဲဒၣ်န့ၣ်ဒီး ပကိးလၢထီလၣ်မုၢ်နံၤ အနံၤန့ၣ်လီၤ. တဲဝဲဒၣ်မ့ၢ်ဝဲဒၣ်မုၢ်တနံၤလၢတၢ်မၤဝဲဒၣ် တၢ်ရဲၣ်တၢ်ကျဲၤစီဆှံ တချုးတုၤဝဲဒၣ်လၢ Easter ဘၣ်တနွံန့ၣ်လီၤ. ပထံၣ်ဘၣ်လၢတဲဝဲဒၣ်ပှၤ Roman Catholic အဂၤ အကထိခီနီၤ 1.4 พันล้านคน 1,400 ล้านคน န့ၣ်သ့န့ၣ် အဂၤ 1,400 ကကွဲၢ် အကကွဲၢ် 1,400 လၢအိၣ်ဒီးတၢ်စူၢ်က့ၤနာ်က့ၤ တၢ်စူၢ်က့ၤနာ်က့ၤခရံာ်သ့ၣ်တဖၣ် အသုဝဲသ့ၣ်တဖၣ်မၤဝဲဒၣ် မုၢ်နံၤလီၤဆီအဝဲအံၤန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် Pope Leo န့ၣ် အဝဲကိးဝဲဒၣ် တၢ်ဘံဘူစၢၤသၢတဘျီညါအံၤ တၢ်ဒုးတၢ်ယၤလၢအကဲထီၣ်လၢ မုၢ်ထီၣ်ခၢၣ်သးန့ၣ် ကိးဝဲဒၣ်လၢ တၢ်အၢတၢ်သီလၢအလီၤပျံၤလီၤဖုးဒိၣ်မး, ဝံၤဘျီန့ၣ်ဒီး အဝဲစံးဝဲဒၣ်လၢ ပတကြၢးဘၣ်လၢပကသူကစၢ်ယ့ၣ်ၡူးခရံာ်အမံၤ လၢတၢ်လီၢ်တၢ်ကျဲလၢတဘၣ်ပူၤတဘၣ်ကျဲဘၣ်န့ၣ်တက့ၢ်. ကွဲးဝဲဒၣ်လၢယိၤကျိာ် တဲဝဲဒၣ် พระองค์ทรงเรียกความขัดแย้งนี้ว่า เป็นความโหดร้ายอย่างน่าสะพรึง และกล่าวว่าไม่ควรนำพระเยซูมาใช้เป็นเหตุผลในการกระทำสงครามใดๆ ได้ အဝဲန့ၣ်စံးဝဲဒၣ်ကကန့ၣ်, ဝံၤဘျီန့ၣ်ဒီး အဝဲစံးကဒီးဝဲဒၣ်ကကအံၤ တဲဝဲဒၣ် นี่คือพระเจ้าของเรา คือพระเยซู กษัตริย์แห่งสันติภาพ ผู้ทรงปฏิเสธสงคราม ไม่มีใครสามารถใช้พระองค์มาเป็นข้ออ้างในการทำสงครามได้ Pope Leo တဲဝဲဒၣ်လၢပကစၢ်ယွၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် မ့ၢ်စီၤပၤလၢအအဲၣ်တၢ်မုာ်တၢ်ခုၣ်, ဒီးမ့ၢ်စီၤပၤလၢအသမၢတၢ်ဒုးတၢ်ယၤ, အဃိသတးဒီးန့ၣ် တဲဝဲဒၣ် ပတကြၢးဘၣ်လၢပကသူယွၤအမံၤလၢတၢ်ဒုးတၢ်ယၤဘၣ်. ဝံၤဘျီန့ၣ် สมเด็จพระสันตะปาปาเลโอ ที่เป็นพระสันตะปาปาชาวอเมริกันพระองค์แรก ตรัสกับฝูงชนในห้วงเวลาที่สงครามอิหร่าน ที่เกิดจากการร่วมโจมตีของอเมริกาและอิสราเอลเข้าสู่เดือนที่สอง ပၢ်ပၢ်အတၢ်ကတိၤ Pope Leo အတၢ်ကတိၤတဘျီညါအံၤန့ၣ်ဒီး ကတိၤဝဲဒၣ် ဖဲလၢ Iran အတၢ်ဒုးတၢ်ယၤလၢအမဲရကၤဒီးအံၣ်စရ့လး လဲၤခးအသုဝဲသ့ၣ်တဖၣ် နုာ်လီၤဝဲဒၣ်လၢတၢ်ဆၢကတီၢ်ခံလါအပူၤလံန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ พระเยซูไม่ฟังคำอธิษฐานของผู้ที่ก่อสงคราม แต่ทรงปฏิเสธพวกเขา โดยตรัสว่า แม้เจ้าจะอธิษฐานมากเพียงใด เราก็จะไม่ฟัง เพราะมือของเจ้าเปื้อนเลือด โป๊ปเลโอตรัสโดยอ้างถึงข้อพระคัมภีร์ไบเบิล โป๊ปเลโอကတိၤကဒီးဝဲဒၣ် ကကးအံၤ အဝဲဟံးန့ၢ်ဝဲဒၣ်တၢ်ကတိၤသ့ၣ်တဖၣ် လၢလံာ်စီဆှံပူၤ အဝဲတဲဝဲဒၣ် ကစၢ်ယွၤတဒိကနၣ်ပှၤလၢအစးထီၣ်တၢ်ဒုးတၢ်ယၤအတၢ်ထုကဖၣ်ဘၣ်, ဒီးယွၤကသမၢကွံာ်ပှၤသ့ၣ်တဖၣ်န့ၣ်အတၢ်ဃ့ ဒီးစံးဝဲဒၣ်လၢ နကဃ့ဘါထုကဖၣ်တၢ်အါထဲလဲၣ်ဘၣ်ဆၣ်သနာ်က့ ယွၤတဒိကနၣ်နၤဘၣ်. ဘၣ်မနုၤအဃိသတးလဲၣ်, နစုဘၣ်အၢဒီးတၢ်သွံၣ်န့ၣ်လီၤ. အဝဲန့ၣ် Pope Leo ဟံးန့ၢ်ဝဲဒၣ်လၢ Bible အပူၤတတီၤ. ဝံၤဘျီန့ၣ်ဒီးကွဲးဝဲဒၣ် แม้พระองค์จะไม่ได้เอ่ยถึงชื่อผู้นำโลกคนใดโดยเฉพาะ แต่ช่วงไม่กี่สัปดาห์ที่ผ่านมา พระองค์ทรงวิพากษ์วิจารณ์สงครามอิหร่านอย่างหนัก တဲဝဲဒၣ်လၢ Pope Leo အတၢ်ကတိၤသ့ၣ်တဖၣ်န့ၣ် ဒုးတယၢၤထီၣ်ဝဲဒၣ် ကီၢ်ခိၣ်ကီၢ်နၢ်အမံၤလီၤတိၢ်လီၤဆီနီတဂၤဘၣ်. ဘၣ်ဆၣ်သနာ်က့ဒီး ဖဲနွံဖဲအပူၤကွံာ်န့ၣ်ဒုး Pope Leo အဝဲဒၣ်ပာ်ဖျါဘၣ်ဃးဒီး ပာ်ဖျါအတၢ်ပာ်သးမ့ၢ်နီၤ, အဝဲပဲာ်ထံနီၤဖးဝဲဒၣ်ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်သးလၢ Iran အကီၢ်သ့ၣ်တဖၣ်ဒုးတစှၤစ့ၢ်ကီးဘၣ်. ဝံၤဘျီန့ၣ် ကွဲးဝဲဒၣ် ในช่วงท้ายของพิธี พระสันตะปาปาเลโอทรงแสดงความเสียใจที่คริสตศาสนิกชนในตะวันออกกลางกำลังเผชิญผลกระทบความขัดแย้งอันโหดร้าย และไม่อาจจะสามารถเฉลิมฉลองเทศกาลอีสเตอร์ได้ လၢတၢ်ဘါတၢ်ရဲၣ်တၢ်ကျဲၤလၢဘူးထီၣ်လၢကကတၢၢ်န့ၣ်ဒီး Pope Leo အဝဲပာ်ဖျါထီၣ်ဝဲဒၣ်တၢ်သးအုး ဒီးပှၤခရံာ်ဖိလၢအအိၣ်ဝဲဒၣ်လၢမုၢ်ထီၣ်ခၢၣ်သးသ့ၣ်တဖၣ်, တဲဝဲဒၣ်လၢဘၣ်တဘၣ်ပှၤသ့ၣ်တဖၣ်န့ၣ်ဒီး ခီဖျိလၢတၢ်ဘံဘူစၢၤသၢဒ်အံၤအဃိ, ဘၣ်တဘၣ်ပှၤသ့ၣ်တဖၣ်အံၤ တမၤဘၣ် Easter အမုၢ်နံၤဘၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ พระสันตะปาปา ซึ่งเป็นที่ทราบดีว่าพระองค์ใช้ถ้อยคำอย่างระมัดระวัง ได้เรียกร้องให้มีการหยุดยิงทันทีในความขัดแย้งนี้หลายครั้ง တၢ်ကစီၣ်န့ၣ်ကွဲးဝဲဒၣ်လၢ Pope Leo န့ၣ်ဒီး ပသ့ၣ်ညါအီၤမးမးလီၤ. တဲဝဲဒၣ်လၢအဝဲသူဝဲဒၣ်တၢ်ကတိၤထီဘိထီဘိ လၢတၢ်ဒုးတၢ်ယၤတဘျီညါအံၤန့ၣ် ကဘၣ်တၢ်မၤပတုာ်ကွံာ်အီၤ, မၤပတုာ်ကွံာ်အီၤတက့ၢ်. และเมื่อวันจันทร์ที่ผ่านมา พระองค์ยังกล่าวว่าการโจมตีทางอากาศของกองทัพ เป็นการโจมตีแบบไม่เลือกเป้าหมาย และควรถูกห้าม ဖဲအဝဲဒၣ်အပူၤကွံာ်တနွံမုၢ်တနံၤန့ၣ်ဒီး Pope Leo အဝဲသူဝဲဒၣ်အတၢ်ကတိၤတခါစ့ၢ်ကီး တဲဝဲဒၣ်တၢ်ခးလီၤနါကံနါကိၤတၢ် လၢတအိၣ်ဒီးတၢ်ပာ်သးလီၤတံၢ်လီၤဆဲးလၢကခးအလီၢ်ဘၣ်န့ၣ် တဲဝဲဒၣ်တၢ်ခးနါကံနါကိၤဒ်န့ၣ်သ့ၣ်တဖၣ်န့ၣ် ကြၢးဘၣ်လၢကဘၣ်တၢ်တြီဝဲဒၣ်န့ၣ်လီၤ. အခီပညီ Pope Leo အဲၣ်ဒိးစံးဝဲဒၣ်လၢခးလီၤနါကံနါကိၤတၢ်ကန့ၣ်န့ၣ်ဒီး ကဘၣ်ပှၤဖိဒံဖိသၣ် ကဘၣ်ပှၤသဝီဖိ ပှၤလၢတဘၣ်ထွဲဒီးတၢ်ဒုးတၢ်ယၤဘၣ်သ့ၣ်တဖၣ်မး အဃိသတးဒီးတၢ်ခးလီၤနါကိၤတၢ်ကန့ၣ်န့ၣ် ကြၢးဘၣ်လၢပကဘၣ်တြီမၤအီၤတဂ့ၤ. ကွဲးဝဲဒၣ်ဆူမဲာ်ညါ တဲဝဲ ก่อนหน้านี้เมื่อวันที่ 25 มีนา Pete Hegseth รัฐมนตรีกลาโหมสหรัฐจัดพิธีสวดตามหลักศาสนาคริสต์ที่กระทรวงกลาโหม โดยกล่าวว่าขอให้มีการใช้ความรุนแรงอย่างเด็ดขาดต่อผู้ที่ไม่สมควรได้รับความเมตตา တဲဝဲဒၣ်ဖဲ 25 သီဖဲအပူၤကွံာ်န့ၣ်ဒီး Pete Hegseth အဝဲမ့ၢ်ဝဲဒၣ် အမဲရကၤတၢ်ဒီသဒၢဝဲၤကျိၤခိၣ် အဝဲမၤဝဲဒၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢဝဲၤကျိၤအပူၤ လၢတၢ်ဒီသဒၢဝဲၤကျိၤအပူၤ ဝံၤဘျီန့ၣ်ဒီး လၢတၢ်စံးတၢ်ကတိၤအကျါန့ၣ် အဝဲကတိၤဝဲဒၣ် ကကးအံၤ တဲဝဲဒၣ်လၢ မ်ပကသူတၢ်စုဆူၣ်ခီၣ်တကး ဒီးပှၤလၢတကြၢးဘၣ်တၢ်သးကညီၤအီၤဘၣ်သ့ၣ်တဖၣ်န့ၣ်လီၤ. အဝဲန့ၣ် Pete Hegseth အဝဲသူဝဲဒၣ်တၢ်ကတိၤကကးန့ၣ် ပတကြၢးဘၣ် ขอใช้ความรุนแรงอย่างเด็ดขาด ပကဘၣ်သူတၢ်စုဆူၣ်ခီၣ်တကးမး ဒီးပှၤလၢတကြၢးဘၣ် တကြၢးဒိးန့ၢ်ဘၣ်တၢ်သးကညီၤဘၣ်သ့ၣ်တဖၣ်န့ၣ် အခီပညီအဲၣ်ဒိးစံးဝဲဒၣ်လၢ Iran မ့ၢ်ပှၤလၢတကြၢးဒိးန့ၢ်ဘၣ်တၢ်သးကညီၤဘၣ် အဃိသတးဒီးန့ၣ် ပကဘၣ်သူတၢ်စုဆူၣ်ခီၣ်တကးဒီးအီၤဆူၣ်ဆူၣ်ဒူဒူန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် ในการเทศนาวันอาทิตย์ สมเด็จพระสันตะปาปาเลโอยังอ้างถึงข้อความ ในพระคัมภีร์ที่กล่าวถึงช่วงที่พระเยซูกำลังถูกจับกุมก่อนถูกตรึงบนกางเขน โดยพระเยซูตำหนิสาวกคนหนึ่งที่ใช้ดาบฟันผู้ที่มาจับกุมพระองค์ ပူပလ့ၤအိၣ်အဝဲစံးကဒီးဝဲဒၣ် ဖဲ Sunday ဖဲအပူၤကွံာ်လၢတၢ်ဘူၣ်တၢ်ဘါ အဆၢကတီၢ်ခါန့ၣ်ဒီး အဝဲဟံးန့ၢ်ဝဲဒၣ်လၢလံာ်စီဆှံ အတၢ်ဒိတၢ်တဲာ်တတီၤ တဲဝဲဒၣ်လၢကစၢ်ယ့ၣ်ၡူးခရံာ် ဖဲပှၤကဟဲဖီၣ်အီၤအခါ လၢတၢ်ကပျၢ်ထီအီၤလၢထူၣ်စုညါအဆၢကတီၢ်ခါန့ၣ် ဖဲန့ၣ်အခါန့ၣ်ဒီး ခရံာ်အတၢ်မၢဖိတဂၤအကျါ နီၣ်ကျီဝဲဒၣ် ပှၤလၢအဟဲဖီၣ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်န့ၣ်ဒီး အဲၣ်ဒိးစံးဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် တအဲၣ်ဝဲဒၣ်လၢအပျဲၢ်သ့ၣ်တဖၣ်န့ၣ် ကဘၣ်သူ တၢ်စုဆူၣ်ခီၣ်တကးဘၣ်. ဝံၤဘျီကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ พระเยซูไม่ได้ติดอาวุธ ไม่ได้ป้องกันตัวเอง ပူပလ့ၤအိၣ်အဝဲကတိၤကဒီးဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အတၢ်စုကဝဲၤလၢဟးကၠီၤဝဲဒၣ်တအိၣ်ဘၣ်, ဒီးတဒီသဒၢလီၤအနီၢ်ကစၢ်သးစ့ၢ်ကီးဘၣ်, หรือต่อสู้ในสงครามใดๆ ဒီးတမၤဘံဘူအသးလၢတၢ်ဒုးတၢ်ယၤအပူၤနီတမံၤစ့ၢ်ကီးဘၣ်. พระองค์ทรงแสดงให้เห็นพระพักตร์อันอ่อนโยนของพระเจ้า တဲဝဲဒၣ်လၢကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်အမဲာ်သၣ်လၢအပှဲၤဒီးတၢ်သးကညီၤ, ผู้ทรงปฏิเสธความรุนแรงเสมอ မ့ၢ်ယွၤလၢအသမၢတၢ်စုဆူၣ်ခီၣ်တကးထီဘိ, แทนที่จะช่วยตัวเอง พระองค์ยอมให้ตัวเองถูกตรึงบนไม้กางเขน พระสันตะปาปาเลโอตรัส ဒီးလၢအကတၢၢ်န့ၣ်ဒီး အဝဲဒၣ် ပူပလ့ၤအိၣ်အဝဲတဲက့ၤဝဲဒၣ်ကကါအံၤ ကစၢ်ယ့ၣ်ၡူးခရံာ် လၢကမၤစၢၤလီၤအနီၢ်ကစၢ်သးအဂီၢ်န့ၣ် အဝဲတမၤဝဲဒၣ်ဘၣ်. ဘၣ်ဆၣ်သနာ်က့ဒီး အဝဲတူၢ်ဝဲဒၣ်တၢ်နးတၢ်ဖှီၣ်လၢထူၣ်စုညါအလိၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်လၢသူၣ်ဂ့ၢ်သးကျိၤဒီး ပူပလ့ၤအိၣ်အတၢ်ကတိၤန့ၣ်ဒုးတကမၣ်ကံဘၣ်, တၢ်အဝဲကဲတၢ်ဘူၣ်တၢ်ဘါခိၣ်နၢ်န့ၣ်ဒုး ကဘၣ်စံးကတိၤဝဲဒၣ်ကကါအံၤလီၤ. ကဘၣ်လဲၤဝဲဒၣ်လၢသူၣ်ဂ့ၢ်သးကျိၤလီၤ. အဃိသတးဒီးန့ၣ်ဒီး ကယဲၢ်မ့ၢ်တၢ်စုဆူၣ်ခီၣ်တကး, တၢ်ဂၤသွံၣ်ဂၤစီ တၢ်မၤသံမၤဝီခဲလၢာ်ခဲဆ့န့ၣ်ဒုး ပူပလ့ၤအိၣ်တထံၣ်ဃုာ်ဝဲဒၣ်ဘၣ်, ဒီးအဝဲ ပဲာ်ထံနီၤဖးဝဲဒၣ်ဒူဒူစ့ၢ်ကီးလီၤ. လၢတၢ်ဒုးတၢ်ယၤသ့ၣ်တဖၣ်န့ၣ် ကြၢးဘၣ်လၢကဘၣ်တၢ်ပတုာ်ကွံာ်ဝဲဒၣ်မး. အဝဲန့ၣ်ဒီးမ့ၢ်ဝဲဒၣ် Roman Catholic တၢ်ဘူၣ်တၢ်ဘါခိၣ်ကျၢၢ်အဒိၣ်ကတၢၢ်တဂၤအတၢ်စံးတၢ်ကတိၤ, ပမ့ၢ်ဘၣ်လဲၤကွၢ်ကဒါဒီးလၢအဝဲတပၤ အတၢ်ဘူၣ်တၢ်ဘါန့ၣ်ဒုးတလိၣ်တဲဘၣ်. မ့မ့ၢ်လၢန့ၣ်တပၤအယွၤဒုး မၤသံဃီ တဲဝဲဒၣ် ပှၤလၢတၢ်စူၢ်တၢ်နာ်တဒ်သိးနၤဘၣ်န့ၣ် နဘၣ်မၤသံ သူဝဲဒၣ် တၢ်ကတိၤလၢအမဲရကၤဒီးအံၣ်စရ့လးလဲၤခးဖှိၣ်သူဝဲသ့ၣ်တဖၣ်ဒီး အဝဲသူဝဲဒၣ်လၢတၢ်ကၠီတၢ်ဆှံတၢ်ဒုးဧါ. အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် မ့ၢ်ယွၤအဒုၣ်ဒါအဃိ နဘၣ်မၤသံကွံာ်အီၤလီၤ. အဝဲန့ၣ်လၢန့ၣ်တပၤတၢ်ဘူၣ်တၢ်ဘါအတရူးတရၣ် သိၣ်အပျဲကကါန့ၣ်နၤဧၢ. အဃိသတးဒီး ထိၣ်သတြီၤကဒါက့ၤ တၢ်ဘါခံခါလွဲခံမံၤလီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် မတံၤဆိ online အတၢ်ကစီၣ် လၢဟံးန့ၢ်ပာ်ဖျါဝဲဒၣ်လၢ Pope Leo အတၢ်ကတိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.